Believing without seeing. တၢ်လၢတၢ်နာ်န့ၣ်မ့ၢ်ဒၣ်တၢ်တခါလၢ ပတထံၣ်အီၤဘၣ်, ပတထံၣ်အမိၢ်လံမိၢ်ပှၢ် ဘၣ်ဆၣ်သနာ်က့ဒီး ပစူၢ်ပနာ် လၢတၢ်ကကဲထီၣ်အသး တၢ်ကမၤအသး လၢကစၢ်ယွၤကကတဲာ်ကတီၤတၢ်တခါခါ, အဃိသတးတဲဝဲဒၣ် faith is believing without seeing. မ့ၢ်တထံၣ်ဘၣ် ဘၣ်ဆၣ်သနာ်က့ အတၢ်တအိၣ်ဘၣ်, နာ် ဒ်နနာ်အသိးကစၢ်ယွၤကဒုးထံၣ်နၤ. ဖဲန့ၣ် ဖဲကစၢ်အကလုၢ်ကထါတၢ်မ့ၢ်တၢ်တီကွဲးအသး လံာ်မၤကူးအဆၢဒိၣ် 10 အဆၢဖိ 46 တုၤလၢ 52, ပမ့ၢ်ဖးဖဲန့ၣ်န့ၣ် ပကထံၣ်ဘၣ် စီၤတံၤမဲအဖိခွါ စီၤပၤတံၤမဲ အိၣ်ဝဲဒၣ်တဂၤ, ဖဲလံာ်မၤကူးအဆၢဒိၣ် 10, 46 တုၤလၢ 52 ဖဲန့ၣ်န့ၣ် ပကထံၣ်ဘၣ် ပှၤတဂၤအံၤ အမဲာ်ချံတထံၣ်တၢ်ဘၣ်. ပှၤအါဂၤထံၣ်ကစၢ်ခရံာ်ဒီးပိာ်ဘၣ်ကစၢ်ခရံာ်အခံ ဘၣ်ဆၣ်သနာ်က့ဒီး ပှၤတဂၤအံၤတထံၣ်ဘၣ်တၢ်ဘၣ်, ဒီးကပိာ်ကစၢ်ခရံာ်အခံအဂီၢ်စ့ၢ်ကီးန့ၣ် မ့ၢ်ဝဲဒၣ်တၢ်ကီတၢ်ခဲလၢအဂီၢ်န့ၣ်လီၤ. ဖဲန့ၣ်န့ၣ် ကိးပသူထီၣ် စံးဝဲဒၣ်, စီၤဒၤဝံးအဖိခွါ ယ့ၣ်ၡူးဧၢ, သုးကညီၤသးကညီၤစၢ်ယၤတက့ၢ်. ဖဲန့ၣ်န့ၣ် ပှၤအါဂၤဒုးအလိၤဒ်သိးအကအိၣ်ဘှီၣ်ကလာ်, ဘၣ်ဆၣ်အဝဲဒၣ်တအိၣ်ဘှီၣ်ကလာ်ဘၣ်. တဲဝဲဒၣ်, စီၤဒၤဝံးအဖိခွါဧၢ, သုးကညီၤသးကညီၤစၢ်ယၤတက့ၢ်. ကိးပသူထီၣ်ဝဲဒၣ်ဒိၣ်န့ၢ်အါန့ၢ်န့ၣ်တက့ၢ်ဒံး. ဒီးဖဲန့ၣ်န့ၣ် ပကထံၣ်ဘၣ် ကစၢ်ခရံာ်သးဘိ ကတိၤဆၢတၢ်ဒီးစံးဘၣ်အီၤ, ဘၣ်နသးလၢယကမၤနၤလၢမနုၤတမံၤလဲၣ်. ဖဲန့ၣ်န့ၣ် အဝဲတဲဝဲဒၣ်, မ်ယကထံၣ်ထီၣ်တၢ်တက့ၢ်. ဖဲန့ၣ်န့ၣ် ကစၢ်ခရံာ်တဲဘၣ်အီၤ, လဲၤတၢ်တက့ၢ်, နတၢ်နာ်န့ၣ် အုၣ်က့ၤခီၣ်က့ၤလံ, အုၣ်က့ၤခီၣ်က့ၤနၤလံ. ဒီးထံၣ်ထီၣ်တၢ်တခီခါဒီးပိာ်ထီၣ်ယ့ၣ်ၡူးအခံလၢကျဲန့ၣ်လီၤ. တၢ်လၢတၢ်နာ်န့ၣ်မ့ၢ်ဒၣ်တၢ်လၢပတထံၣ်ဘၣ်, ဘၣ်ဆၣ်သနာ်က့ဒီး ပစူၢ်ပနာ်န့ၣ်လီၤ. ပှၤစီၤပၤတံၤမဲတထံၣ်ဘၣ်ကစၢ်ခရံာ်လၢအမဲာ်ချံ, ဘၣ်ဆၣ်သနာ်က့ဒီးအဝဲဒၣ်နာ်ဝဲ, နာ်ဝဲ, ဒီးသ့ၣ်ညါဝဲလၢပှၤလၢအမၤဘျါအီၤ, ပှၤလၢအုၣ်က့ၤခီၣ်က့ၤအီၤသ့န့ၣ်မ့ၢ်ဒၣ် ကစၢ်. အဃိဒီးအဝဲဒၣ်ကိးသတြီထီၣ်ဝဲဒၣ်, ကိးပသူထီၣ်ဝဲဒၣ်ဖးဒိၣ် လၢကစၢ်ကအုၣ်က့ၤခီၣ်က့ၤအီၤန့ၣ်လီၤ. တထံၣ်ဘၣ်ဆၣ် နာ်ဝဲ, အဃိဒီးဒိးန့ၢ်ဘၣ်ဝဲဒၣ် တၢ်အုၣ်က့ၤခီၣ်က့ၤလၢကစၢ်န့ၣ်လီၤ. တနံၤညါအံၤ လၢမ့ၢ်ဝဲဒၣ် Silent Saturday, Silent Saturday, ပနာ်, ပနာ် ပကစၢ်ခရံာ်, ပနာ်လၢအဝဲဒၣ် ခဲမုၢ်ဆ့ၣ်ကီးန့ၣ် ကဂဲၤဆၢထၢၣ်သမူထီၣ်က့ၤလီၤန့ၣ် ပနာ်. အဃိဒီး ပဘၣ်ဆိၣ်ဂ့ၤဆိၣ်ဝါ လၢပကစၢ်ဆိၣ်ဂ့ၤဆိၣ်ဝါပှၤအဃိန့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ် 20:29 န့ၣ်, လံာ်ယိၤဟၣ် 20:29 န့ၣ် ဖဲန့ၣ်န့ၣ် ကစၢ်ကတိၤတၢ်ဒီး စီၤသိၤမါ တဲဝဲဒၣ်တၢ်ကတိၤ, တဲဝဲဒၣ်, ယ့ၣ်ၡူးစံးဘၣ်အီၤ, မ့ၢ်နထံၣ်ယၤဒီးနနာ်န့ၣ်, ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတထံၣ်ဘၣ်ဝဲဒီးနာ်ဝဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိဒီးတနံၤညါအံၤ faith is believing without seeing. မ့ၢ်တထံၣ်ဘၣ်ဆၣ်သနာ်က့ အတၢ်တအိၣ်ဘၣ်, တၢ်အရ့ဒိၣ်ကတၢၢ် လၢပကဘၣ်နာ်ပကစၢ်ယွၤန့ၣ်လီၤ. ခံဘီတဘီန့ၣ် တၢ်လၢတၢ်နာ်စံးတၢ်န့ၣ် faith is obeying without understanding. ပမ့ၢ်တနၢ်ပၢၢ်တၢ်နီတမံၤဘၣ်ဆၣ်သနာ်က့ဒီး ပဒိကနၣ် ပကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ် အန့ၣ်မ့ၢ်ဝဲဒၣ် တၢ်နာ်တမံၤန့ၣ်လီၤ. Faith is obeying without understanding. တုၤမ့ၢ်ကစၢ်ယွၤတဲနၤန့ၣ် နဘၣ်မၤလီၤ. ကစၢ်ယွၤအကျိာ်န့ၣ် ပတနၢ်ပၢၢ်နီတဂၤဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဒိကနၣ် ဒီးပမ့ၢ်မၤထွဲမူထွဲဒ်သိးဒီးအဝဲဒၣ်အကလုၢ်ကထါအသိးဒ်န့ၣ် တနံၤညါအံၤ အန့ၣ်ပကိးအီၤလၢတၢ်နာ်န့ၣ်လီၤ. စီၤနိအၤ ဖဲအစိၤဆၢကတီၢ်အခါန့ၣ် ကစၢ်ယွၤ တမၢအတ့ဒီးကဘီ, ပမ့ၢ်တဲလၢပကျိာ်အီၤဒ်န့ၣ် ကစၢ်ယွၤ တမၢအဘီဒီးကဘီန့ၣ်, ကဘီလၢအထီအိၣ်ထဲလဲၣ် အဒီးဃီအိၣ်ထဲလဲၣ်, ကဘီအ size ထဲထဲလဲၣ်န့ၣ် က စၢ်တမၢအဘီဒီး အဝဲတသ့ၣ်ညါနၢ်ပၢၢ်တၢ်နီတမံၤဘၣ်. အဝဲတသ့ၣ်ညါနၢ်ပၢၢ်တၢ်နီတမံၤဘၣ်. ဘၣ်ဆၣ်သနာ်က့လၢတၢ်နာ်လီၤ. ဒိကနၣ်ကစၢ်ယွၤအကလုၢ်ကထါ, ဘှီဝဲ, မၤဝဲ, သူၣ်ထီၣ်ဝဲ, အဃိဒီးပကထံၣ်ဘၣ်လၢခံကတၢၢ်, ပကကွၢ်ဖဲ လံာ်စီဆှံလံ 1 မိၤၡ့ 6:22 ဖဲန့ၣ်န့ၣ်, 1 မိၤၡ့ 6 ဆၢဖိ 22 န့ၣ် ကစၢ်အကလုၢ်တဲဝဲဒၣ်, ဒ်န့ၣ်အသိးစီၤနိအၤမၤဝဲ, ဒ်ကယဲၢ်တၢ်လၢယွၤမၤလိာ်အီၤအသိးန့ၣ်, မၤဝဲဒ်န့ၣ်အသိးလီၤ. ဒ်ကစၢ်ယွၤမၤလိာ်အီၤအသိး ခဲလၢာ်ခဲဆ့ မၤဝဲဒ်န့ၣ်အသိးလီၤ. အအံၤမ့ၢ်ဝဲဒၣ်တၢ်နာ် မ့ၢ်တနၢ်ပၢၢ်ဘၣ်ဆၣ်သနာ်က့ဒီး ဒိကနၣ်, တနံၤညါအံၤ ပဝဲသ့ၣ်တဖၣ်လၢ ပလဲၤတၢ်လၢတနံၤဘၣ်တနံၤအတၢ်အိၣ်မူပူၤန့ၣ်, တဘျီဘျီပနၢ်တပၢၢ်ဘၣ် ကစၢ်ယွၤ အဲၣ်ဒိးဆှၢပှၤကစၢ်ယွၤအကျဲပနၢ်တပၢၢ်ဘၣ်ဆၣ် နၢ်ပၢၢ်ဂ့ၤတပၢၢ်ဂ့ၤန့ၣ်, တနံၤညါအံၤ အရ့တဒိၣ်မး, ထဲတမံၤလၢပကဘၣ်ဒိကနၣ်, ပကဘၣ်လဲၤတၢ် ဒ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီဆှၢပှၤ, အအံၤပကိးအီၤလၢတၢ်နာ်န့ၣ်လီၤ. သၢဘီတဘီဒီးကတၢၢ်တဘီလီၤ. တၢ်လၢတၢ်နာ်န့ၣ်မ့ၢ်တၢ်မနုၤလဲၣ်န့ၣ်, Faith is giving without having. Faith is giving without having. တၢ်တအိၣ်ဘၣ်, ဘၣ်ဆၣ်သနာ်က့ဒီး ပဟ့ၣ်တၢ်န့ၣ်, အအံၤမ့ၢ်ဝဲဒၣ်တၢ်နာ်န့ၣ်လီၤ. ဖဲလံာ်ဧ့ၤဘြံၤအဆၢဒိၣ် 11 အဆၢဖိ 4 ဖဲန့ၣ်န့ၣ်, ပမ့ၢ်ကွၢ်န့ၣ် ပကထံၣ်ဘၣ်, ဘၣ်ဃးဒီး စီၤကၤယံး ဒီးစီၤဟ့းဘ့လး, ဧ့ၤဘြံၤ 11 အဆၢဖိ 4 န့ၣ်, အတၢ်ဖဲန့ၣ် ပာ်ဖျါဝဲဒၣ်, ဒီးစီၤဟ့းဘ့လးဟဲစိာ်တၢ်လုၢ်ဆူယွၤအအိၣ်, ဂ့ၤန့ၢ်စီၤကၤယံးတက့ၢ်, လၢတၢ်နာ်လီၤ. ဒီးတၢ်အုၣ်အသးလၢအဂီၢ်လၢအဝဲန့ၣ်အဃိ, လၢအမ့ၢ်ပှၤတီပှၤလိၤ, အဂ့ၢ်ဒ်အံၤ, ယွၤအုၣ်အသးလၢအတၢ်ဟ့ၣ်တဖၣ်အဃိလီၤ. ဒီးသံဘၣ်ဆၣ်ဒီးကတိၤဒံးတၢ်လၢအတၢ်နာ်အဃိလီၤ. စီၤကၤယံးဒီးစီၤဟ့းဘ့လး မ့ၢ်ပှၤသ့ၣ်တဖၣ် လၢတမ့ၢ်ကီတၢ်အိၣ်တၢ်ယၢၤဂီၢ်ဘၣ်. အိၣ်ဒၣ်တၢ်ဘူၣ်အီၣ်ဘူၣ်အီ, အိၣ်ဒၣ်တၢ်သူၣ်တၢ်ဖျး, ဘၣ်ဆၣ်သနာ်က့ဒီးလၢအကျါန့ၣ်, တနံၤညါအံၤ တၢ်ဟ့ၣ်လၢအမ့ၢ်တၢ်လုၢ်ဆူကစၢ်ယွၤအအိၣ်, အဝဲသ့ၣ်အတၢ်ဟဲစိာ် မ့မ့ၢ်စီၤဟ့းဘ့လးအီၤန့ၣ် အဝဲဒၣ်ဟဲစိာ်ဝဲဒၣ် အတၢ်ဟ့ၣ်, တမ့ၢ်ထဲအတၢ်ဟ့ၣ်ဘၣ်, ဟဲစိာ်ဃုာ်ဒီးအသး, လၢသူၣ်လၢသး လၢသူၣ်ကံၢ်သးလဲနီၢ်နီၢ်အပူၤန့ၣ် အဝဲဟဲစိာ်, တမ့ၢ်တၢ်လၢအဖျါလၢခိဘၣ်နီၤ, လၢအသူၣ်ကံၢ်သးလဲအပူၤ, အဝဲဒၣ်ဟဲစိာ်ဝဲဒၣ်တၢ်လုၢ်ဆူကစၢ်ယွၤအအိၣ်, မ့မ့ၢ်စီၤကၤယံးဒုန့ၣ် လၢအသူၣ်အသး မ့ၢ်ဒၣ်တၢ်ကဖီကယူၢ်လီၤ. တမ့ၢ်တၢ်လၢသူၣ်လၢသးဘၣ်, မ့ၢ်ဒၣ်တၢ်ကဖီကယူၢ်ဖိ. အဃိန့ၣ်ပထံၣ်ဘၣ် တနံၤညါအံၤ တၢ်လုၢ်, လုၢ်တၢ်, လုၢ်တၢ်ဒ်သိးသိးလီၤ. ဘၣ်ဆၣ်တၢ်လုၢ်ဒုတဒ်သိးဘၣ်. ဖဲအံၤန့ၣ်တၢ်လၢအလီၤဆီန့ၣ်မ့ၢ်ဒၣ် အတၢ်ဟဲစိာ်, အသးအတၢ်ဟဲစိာ်တၢ်ဆူကစၢ်ယွၤအအိၣ်န့ၣ်လီၤ. ဒီးပမ့ၢ်ကွၢ်ဖဲလံာ်လူၤကၣ် 21, 1 တုၤလၢ 4 န့ၣ် ဖဲန့ၣ်ပကထံၣ်ဘၣ် ကစၢ်အကလုၢ်ကထါကွဲးဝဲဒၣ်လီၤတံၢ်လီၤဆဲးတဲဝဲဒၣ် ပှၤအဖှီၣ်အယာ်မုၣ်ကမဲတဂၤ, လူၤကၣ် 21, 1 တုၤလၢ 4 န့ၣ် ပှၤအဖှီၣ်အယာ်မုၣ်ကမဲတဂၤ, တမ့ၢ်မုၣ်ကမဲတဂၤဘၣ်နီၤ, ပှၤအဖှီၣ်အယာ်မုၣ်ကမဲတဂၤ, အဝဲဒၣ်အတၢ်ဟဲစိာ်ဝဲဒၣ် တၢ်ဟ့ၣ်, အတၢ်ဟဲစိာ်ဝဲဒၣ်တၢ်ဟ့ၣ် ဒီးတဲဝဲဒၣ် တ့ၢ်လီၤတိာ်အကးခံဘ့ၣ်, တ့ၢ်လီၤဝဲဒၣ်တိာ်အကးခံဘ့ၣ်, တၢ်လၢအအိၣ်ဒီးခံဘ့ၣ်လီၤ. ခံဘ့ၣ်မ့ၢ်ဝံၤန့ၣ် ကအိၣ်မူဆူညါဒ်လဲၣ်တသ့ၣ်ညါဘၣ်. ဘၣ်ဆၣ် တိာ်လၢမ့ၢ်ဝဲဒၣ် တိာ်အကးခံဘ့ၣ်အံၤန့ၣ် အဝဲဒၣ်ဟ့ၣ်လီၤဝဲဒၣ် ဆူ တၢ်ပာ်ဖှိၣ်အလီၢ် ကစၢ်ယွၤအဂီၢ် လၢလၢပှဲၤပှဲၤန့ၣ်လီၤ. အဃိဒီးပထံၣ်ဘၣ်က့ၤ ကစၢ်အတၢ်ကတိၤအကျါန့ၣ်တဲဝဲဒၣ် ပှၤလၢအဟ့ၣ်တၢ်, ပှၤလၢအဟ့ၣ်တၢ်အဂ့ၤကတၢၢ် မ့ၢ်ဒၣ် မုၣ်ကမဲအံၤန့ၣ်လီၤ. မ့မ့ၢ်ပှၤလၢအဂုၤအဂၤသ့ၣ်တဖၣ်ဟ့ၣ် ဘၣ်ဆၣ်ဒီးပာ်တ့ၢ်ဝဲဒၣ်လၢအဂီၢ်ဒံး, မ့မ့ၢ်မုၣ်ကမဲတဂၤအံၤန့ၣ် ဟ့ၣ်ဝဲဒၣ်တၢ်ခဲလၢာ် ဆူကစၢ်ယွၤအအိၣ်န့ၣ်လီၤ. အဃိဒီးတနံၤညါအံၤ တၢ်ကတိၤ လၢမ့ၢ်ကပတဲလၢတၢ်နီၤဖးသၢဘီဒီး ကဘၣ်မုၢ်လၢ်တၢ်ဆူပကစၢ်ယွၤအအိၣ်ဒီး ပကဘၣ်နာ် ပကစၢ်ယွၤတဂၤအံၤ, ပကစၢ်ယွၤတဂၤအံၤ, ဒီးတၢ်နာ်န့ၣ် မ့ၢ်ဒၣ်တၢ်ယိယိဖိလီၤ. ပတဆိကမိၣ်အီၤလၢ ပကတဲလဲၣ်, ပတဆိကမိၣ်အီၤ ထီထီဘၣ် ပကဆိကမိၣ်တၢ်ယိယိဖိ, တၢ်လၢတၢ်နာ်န့ၣ် မ့ၢ်ဒၣ် တၢ်လၢနတထံၣ်ဘၣ်, နမ့ၢ်တထံၣ်ဒံးဘၣ်ဆၣ်သနာ်က့ဒီး နနာ်အီၤန့ၣ်မ့ၢ်ဒၣ်တၢ်နာ်လီၤ. ကစၢ်ယွၤပမ့ၢ်တထံၣ်အီၤ, ကစၢ်ယွၤပမ့ၢ်တပလၢၢ်မၤအီၤဘၣ်ဆၣ်သနာ်က့ဒီး ပနာ်အီၤ. ခံခါတခါ တနံၤညါအံၤ တၢ်နာ်န့ၣ်မ့ၢ်တၢ်မနုၤလဲၣ်န့ၣ် obeying without understanding လီၤ. အဝဲတဲနၤတခါတခါတခါန့ၣ် ဘၣ်သ့ၣ်သ့ၣ်နတနၢ်ပၢၢ်ဘၣ်. နမ့ၢ်တနၢ်ပၢၢ်လၢအတီအတိာ်ဘၣ်, မူထွဲမၤထွဲ ဒိကနၣ်အကလုၢ်ကထါ, မုၢ်တနံၤ နကနၢ်ပၢၢ် ကစၢ်ယွၤအတၢ်သုးတၢ်ကျဲၤသ့ၣ်တဖၣ် လၢနဂီၢ်, လၢနပှၤဟံၣ်ဖိအဂီၢ်, အအံၤမ့ၢ်ဝဲဒၣ်တၢ်နာ်, ဒီးသၢခါတခါန့ၣ် မ့ၢ်ဝဲဒၣ် faith is giving without having. တၢ်မနုၤမးမ့ၢ်တအိၣ်ဒီးနၤဘၣ်ဆၣ်သနာ်က့ဒီး, ဖဲတၢ်လၢအိၣ်ဒီးနၤ, နဟ့ၣ်ဆူကစၢ်ယွၤအအိၣ်န့ၣ်, အအံၤမ့ၢ်ဝဲဒၣ်တၢ်နာ်တမံၤစ့ၢ်ကီးန့ၣ်လီၤ. အဃိဒီးတနံၤညါအံၤလၢအမ့ၢ်ဝဲဒၣ် Silent Saturday ပကအိၣ်ခိး, ပှၤခိးတၢ်ကအိၣ်အကလုာ်ကလုာ်မုၢ်မုၢ်လီၤ. ပှၤတနီၤနီၤကသူၣ်ပိၢ်သးဝး မံတန့ၢ်ဘၣ်. ပှၤတနီၤနီၤကခိးဝဲဒၣ်ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ. ပှၤတနီၤနီၤ ကအိၣ်ဒီးကကတိၤသကိးဒၣ် ကတဲဒၣ်တၢ်ဂ့ၢ်တၢ်ကျိၤတခါအံၤလီၤ. လၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤအပူၤန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး မ့ၢ်ပနာ်ကစီဒီ လၢကစၢ်ခရံာ်ကဂဲၤဆၢထၢၣ်သမူထီၣ်က့ၤဧါန့ၣ်, အမ့ၢ်ဒၣ်တနံၤညါအံၤ တၢ်ဒုးသ့ၣ်နီၣ်ထီၣ်သကိးလိာ်ပသး, ဒီးတၢ်ဟ့ၣ်ခီဟ့ၣ်နီၤ, ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်အကလုၢ်ကထါတၢ်မ့ၢ်တၢ်တီ လၢအမ့ၢ်ဝဲဒၣ် မုၢ်လၢ် ဒီးနာ်တၢ်လၢတကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ကဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး ထူထူတီၤတီၤန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်ဒိၣ်မး လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ဖဲအံၤပကနၢ်ဟူဘၣ်ဒၣ်တၢ်သးဝံၣ် လၢပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပဒီပုၢ်ဝဲၢ်သ့ၣ်တဖၣ် ဒီးပခိၣ်ပနၢ်သ့ၣ်တဖၣ် လၢအဝဲသ့ၣ်တဖၣ် ဟ့ၣ်ထီၣ်တၢ်သးဝံၣ်လၢအမ့ၢ်ဝဲဒၣ်ဒိၣ်မးန့ၣ်လီၤ. ခဲအံၤပကလဲၤဝဲဒၣ်လၢတၢ်ထုကဖၣ်လၢပှဲၤဆၢကတီၢ်န့ၣ်လီၤ. ဒီးတနံၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်သရၣ်မုၣ်စဲးကပြုၢ်ဝါန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢအိၣ်ဒီးပှၤလၢပတၢ်ဘူၣ်တၢ်ဘါ, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပသရၣ်နီၢ်ကစၢ်ဒၣ်ဝဲ တနံၤညါအံၤ လၢတၢ်လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီ, ဒီးဒ်န့ၣ်အသိး ပစံးဘျုးဘၣ်စ့ၢ်ကီးဒ်သူၣ်စၢ်သးဘီၣ်သ့ၣ်တဖၣ် လၢအဝဲသ့ၣ်တဖၣ် မၤလၤကပီၤကစၢ်ယွၤခီဖျိလၢအကလုၢ်ဖိလၢအမုာ်, ပစံးဘျုးဘၣ်ဖံဖံမ့ၢ်ဂ့ၤ, ဒီးဒ်န့ၣ်အသိးပပုၢ်သ့ၣ်တဖၣ်လၢဆှၢပှၤလၢတၢ်ဒ့, ဒီးဒ်န့ၣ်အသိးပစံးဘျုးဆိဘၣ်စ့ၢ်ကီးဒ် ပပုၢ်သရၣ်မုၣ်ခဲကၢၢ်လၢ တၢ်ထုကဖၣ်လၢပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ် ပသရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဃုာ်ဒီးပပုၢ်သ့ၣ်တဖၣ်လၢမၤသကိးတၢ်, ဒီးဒ်န့ၣ်အသိးပစံးဘျုးဘၣ်ယွၤအပှၤဂီၢ်မုၢ်ပှၤစီဆှံသ့ၣ်တဖၣ်ကိးဒံနီၢ်ဂၤဒဲး, လၢသရိာ်စီဆှံအပူၤမ့ၢ်ဂ့ၤ, ဒီးဒ်န့ၣ်အသိးလၢဆဲးကျိးန့ၢ်တီၤမ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. ပစံးဘျုးက့ၤသုဒိၣ်မးခီဖျိလၢသုပာ်ချုးပာ်ဒါသုသးလၢကစၢ်ယွၤအဂီၢ်အဃိသတးဒီး, ပဆၢဂ့ၤဘၣ်သု မ်ကစၢ်ယွၤကဆိၣ်ဂ့ၤဘၣ်သုထူထူတီၤတီၤန့ၣ်တက့ၢ်. တၢ်ထုကဖၣ်အဂ့ၢ်ဒ်လၢပကသ့ၣ်နီၣ်ဆၢဂ့ၤဆၢဝါဘၣ်က့ၤတနံၤအံၤ, ပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဒီးဒ်န့ၣ်အသိးပှၤလၢအချုးန့ၢ်နံၤသးခုသ့ၣ်တဖၣ်အဂီၢ်, ဒီးတနံၤညါအံၤ ပအိၣ်စ့ၢ်ကီးဒီးပသရၣ်ဒိၣ် အိၣ်ဒီးအတၢ်လဲၤတၢ်က့ၤ ဃုာ်ဒီးပှၤလၢကျဲသကိးတၢ်ဒီးအီၤ, ကိၣ်ဆံးကံလၢကနီၣ်သိလ့ၣ်မ့ၢ်ဂ့ၤ, ကိၣ်အဲၣ်ဆၣ်လၢကျဲသကိးတၢ်ဒီးအီၤမ့ၢ်ဂ့ၤ, ပကသ့ၣ်နီၣ်ဆၢဂ့ၤဆၢဝါဘၣ်ဃုာ်ဒီးပှၤလၢကျဲသကိးတၢ်ကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးတနံၤညါအံၤ 9 နၣ်ရံၣ် ပကွဲမုာ်ဘၣ်စ့ၢ်ကီးဒ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်ကိးဒံနီၢ်ဂၤဒဲး, တနံၤညါအံၤပအိၣ်စ့ၢ်ကီးဒီး လၢခံနွံတီၢ်ပူၤဖိသၣ်သ့ၣ်တဖၣ်ဝဲအတၢ်မၤလိ, တနံၤအံၤ 9 နၣ်ရံၣ် ပအိၣ်စ့ၢ်ကီးက့ၤဒီးတၢ်ဟ့ၣ်ထီၣ်ဝဲဒၣ်အဃိသတးဒီး, ပကွဲမုာ်ဘၣ်ပခိၣ်ပနၢ်မိၢ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး, လၢကဟဲဒီးဟ့ၣ်ဂံၢ်ဘါဘၣ်ဖိမုၣ်ဖိခွါသ့ၣ်တဖၣ်န့ၣ်တက့ၢ်. ခဲအံၤပကရူၢ်ဝဲဒၣ်ပဂၢၢ်ထၢၣ်သၢအမီထိၣ်, မ့ၢ်ဝံၤဒီးပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢ, ဒီးပကလဲၤသကိးဆူတၢ်ထုကဖၣ်လၢအပှဲၤ, မ့ၢ်ဝံၤဒီးပစံးဘျုးဆိပာ်ဒ်ပပၢ်သရၣ်ဒိၣ်ခဲကၢၢ် လၢတၢ်ဆိၣ်ဂ့ၤဖျါစ့ၢ်ကီးန့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢ ထါစံးထီၣ်ပတြၢၤ 119 အဆၢဖိ 11, ယပာ်ဖှိၣ်နကလုၢ်ကထါလၢယသးကံၢ်ပူၤ ဒ်သိးသုတမၤကမၣ်ဘၣ်နၤတဂ့ၤလီၤ. ဃ့ဘါထုကဖၣ်. တၢ်အဲၣ်ပၢ်ယွၤဧၢ, ပစံးဘျုးနၤဒိၣ်မး, မ့ၢ်အဂ့ၢ်ဒ်လဲၣ်, နအဲၣ်ပှၤ နဆိၣ်ဂ့ၤပှၤ, ဘူးတၢၢ်ဒီတနၤ ကစၢ်ပမံပှၤ, ပမံဘၣ်ပဝဲမုာ်မုာ်ခုၣ်ခုၣ်တကးဒံးဘၣ်, ပပၢၢ်ထီၣ်လၢအဂီၢ်, ဒီးပဒိးန့ၢ်ဘၣ်ဒံးမုၢ်နံၤဃံလၤအသီတနံၤ, ဒီးတၢ်အိၣ်မူအသးတကးဒံးဘၣ်တၢ်ခွဲးတၢ်ယာ်, ဒ်သိးဒီးပကဟဲဒီးပာ်ဖှိၣ်ထီၣ်ဘၣ်ပသး, ဒီးဘူၣ်ထီၣ်ဘါထီၣ်ရ့လိာ်မုာ်လိာ်ဘၣ်ဒံးပသးဒီးကစၢ်အဃိ တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ်ပစံးဘျုးဘၣ်ကစၢ် ဒ်ပဃ့တ့ၢ်ကစၢ်အသိး, ကစၢ်ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါ, အခီၣ်ထံးတုၤလၢအကတၢၢ်လၢဝဲသးဂံၢ်ဘါအဃိ တၢ်ဘျုးဒိၣ်နီၢ်မးန့ၣ်လီၤ. မ်ကစၢ်မံဘၣ်တၢ်စံးထီၣ်ပတြၢၤ, ဒီးဘၣ်တၢ်မၤလၤကပီၤက့ၤအီၤအစိၤစိၤအဃၣ်န့ၣ်တက့ၢ်. ဒီးပစံးဘျုးကစၢ်ဝံၤ ဒီးပသးအိၣ်ဃံးထီၣ်တၢ်လၢကစၢ်အအိၣ်, အဆိကစၢ်ကပျၢ်ကွံာ် ပတၢ်ဂံၢ်စၢ်ဘါစၢ် တၢ်သရိာ်တၢ်ကမၣ် လၢအတြီကစၢ်တၢ်ဆိၣ်ဂ့ၤအကျဲးစၢးသ့ၣ်တဖၣ်, ဒီးကစၢ်ကတူၢ်လိာ် ဒီးဒိကနၣ်ဘၣ်ပတၢ်ဃ့လၢမုၢ်ဂီၤဒီးကတီၢ်နၣ်ရံၣ်အံၤစ့ၢ်ကီးန့ၣ်တက့ၢ်. ဒီးတဂီၤအံၤစ့ၢ်ကီး ပနၢ်ဟူဘၣ်ကစၢ်အကလုၢ်ကထါ လၢပှဲၤပှဲၤခီဖျိလၢပသရၣ် ပမ့ၢ်ဝဲဒၣ် ပဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်တၢ်ဒီးနာ်တၢ်အသိး, ပဝဲကိးဒံနီၢ်ဂၤဒဲး ပကမူဒီးအါထီၣ်လၢတၢ်မုၢ်လၢ်တၢ်နာ်ကစၢ်အပူၤ, ဒီးပကမ့ၢ်ပှၤသ့ၣ်တဖၣ်လၢ နၢ်ပၢၢ်အါထီၣ်ကစၢ်အကလုၢ်ကထါတကးဒံးဘၣ်, ပကမ့ၢ်ပှၤသ့ၣ်တဖၣ်လၢ တၢ်မနုၤမးမ့ၢ်တအိၣ်ဒီးပှၤဒၣ်လဲာ် ပကမ့ၢ်ပှၤသ့ၣ်တဖၣ်လၢနာ်တၢ်ဒီးဟ့ၣ်တၢ်, ကသ့ဝဲဂီၢ်ဆိၣ်ဂ့ၤပှၤ, ဒီးကစၢ်ကဆိၣ်ဂ့ၤဘၣ်စ့ၢ်ကီးပသရၣ်လၢဂီၤဒီးကတီၢ်နၣ်ရံၣ်အံၤစ့ၢ်ကီး, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးဟံၣ်ဖိဃီဖိ ဒီးသရၣ်မုၣ်လၢတၢ်မၤသကိး ကစၢ်တၢ်သးခုကစီၣ်အပူၤ, ကမၤသကိးတၢ်လၢတၢ်ဃူတၢ်ဖိးဒ်န့ၣ်အသိး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့, ဃုာ်ဒီးဖိမုၣ်ဖိခွါ ဒီးဟံၣ်ဖိဃီဖိတဂၤဒီးကိးဒံကိးနီၢ်ဂၤဒဲး ကသ့ဝဲအိၣ်ဆူၣ်ဒီးမၤစၢၤဘၣ် ပသရၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်ဃ့ထီၣ်တၢ်စ့ၢ်ကီး တဂီၤအံၤစ့ၢ်ကီး တၢ်ထုကဖၣ်အဂ့ၢ် ခီဖျိလၢ တနံၤအံၤ ဒ်အမ့ၢ် ပှၤလၢအချုးန့ၢ်ဝဲဒၣ် နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ပှၤလၢအချုးန့ၢ်ဝဲဒၣ် နံၣ်သးခု နံၣ်သးဖှံသ့ၣ်တဖၣ်အဂီၢ် ပသ့ၣ်နီၣ်ဘၣ်စ့ၢ်ကီးအဝဲသ့ၣ်တဖၣ်လၢတၢ်ထုကဖၣ်, လၢပှၤလၢအချုးန့ၢ်ဝဲဒၣ်တနံၤအံၤမ့ၢ်ဂ့ၤ, တလါအံၤမ့ၢ်ဂ့ၤ, တသီအံၤမ့ၢ်ဂ့ၤ, ကိးဒံကိးနီၢ်ဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့, ဒီးတကးဒံးဘၣ် နံၣ်သးခု နံၣ်သးဖှံဒ်သိးအံၤ အဝဲသ့ၣ်တဖၣ်စ့ၢ်ကီး ကချုးန့ၢ်ဘၣ်ဒံးဝဲဒၣ်အဂီၢ်တဖၣ်အဂီၢ် ပှဲၤဒီးတၢ်သူၣ်ဖှံသးညီ တၢ်သူၣ်ခုသးမုာ် ကသ့ဝဲဂီၢ်ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ကဆိၣ်ဂ့ၤဘၣ်စ့ၢ်ကီး တနံၤအံၤစ့ၢ်ကီး ပပၢ်သရၣ်ဒိၣ် ဃုာ်ဒီးပှၤလၢအကလဲၤသကိးတၢ်ဒီးအီၤ ဒီးပှၤလၢအကနီၣ်သိလ့ၣ်သ့ၣ်တဖၣ်မ့ၢ်ဂ့ၤ, အိၣ်စ့ၢ်ကီးဒီးတၢ်လဲၤတၢ်က့ၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, ကစၢ်ကဆိၣ်ဂ့ၤဘၣ် ပၢ်သရၣ်ဒိၣ် ဒီးအဝဲသ့ၣ်တဖၣ်ကိးဒံကိးနီၢ်ဂၤဒဲး ကလဲၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, တၢ်ကီတၢ်ခဲတၢ်မၤတံာ်တာ်သုတအိၣ်နီတမံၤတဂ့ၤ, ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်, ကစၢ်ကဆှၢအဝဲသ့ၣ်တဖၣ်, ဒီးကလဲၤတုၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ကသ့ဝဲဂီၢ်ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ်ပဃ့တ့ၢ်လံကစၢ်အသိး ကစၢ်ဆိၣ်ဂ့ၤဒီး အိၣ်စ့ၢ်ကီးဒီး တၢ်ကိၢ်ခါတၢ်မၤလိလၢခံနွံအတီၢ်ပူၤ, ပသ့ၣ်ညါလၢ တနံၤအံၤစ့ၢ်ကီး အိၣ်စ့ၢ်ကီးဝဲဒၣ် လၢ 9 နၣ်ရံၣ်အဆၢကတီၢ်န့ၣ် အိၣ်စ့ၢ်ကီးဒီး ကၠိဖိသ့ၣ်တဖၣ်မ့ၢ်ဂ့ၤ, သရၣ်သမုၣ်သ့ၣ်တဖၣ်မ့ၢ်ဂ့ၤ, တၢ်ဟ့ၣ်ထီၣ်တၢ်စ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်တၢ်ရဲၣ်တၢ်ကျဲၤ တမံၤဒီးတမံၤ ကလဲၤဝဲအသးဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်ခဲဆ့ကမ့ၢ်တၢ်လၢ ယွၤလၤကပီၤကအိၣ်ဖျါထီၣ်ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ဆိၣ်ဂ့ၤဘၣ် သရၣ်သရၣ်မုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့, ဃုာ်ဒီးဖိဒံဖိသၣ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဒိကနၣ်တၢ်နုာ်လီၤနၢ်လီၤ, ဒိကနၣ်မိၢ်ပၢ်သရၣ်သမါကလုၢ်ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဘၣ်စ့ၢ်ကီး တၢ်အိၣ်ဖှိၣ်တဖုအံၤအပူၤ ပသ့ၣ်ညါဘၣ်လၢအိၣ်စ့ၢ်ကီးဝဲဒၣ်ဒီး ပပၢ်သရၣ်ဒိၣ် ဒီးဟံၣ်ဖိဃီဖိ ဒူၣ်ဖိထၢဖိ လၢတၢ်ကွၢ်ထွဲတၢ်အိၣ်ဖှိၣ်တဖုညါအံၤစ့ၢ်ကီးအပူၤ ကစၢ်ကဆိၣ်ဂ့ၤဘၣ် ပပၢ်သရၣ်ဒီးပမိၢ်သရၣ်မုၣ် လၢတၢ်ဖံးတၢ်မၤတၢ်ကွၢ်ထွဲအပူၤ ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢလၢပှဲၤပှဲၤ ဃုာ်ဒီးဖိမုၣ်ဖိခွါခံဂၤမ့ၢ်ဂ့ၤ, မိၢ်ပၢ်ခံခီယာ်ဘး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးကစၢ်ကမၤလၢပှဲၤန့ၢ်ဘၣ်စ့ၢ်ကီးအဝဲသ့ၣ်တဖၣ် အတၢ်လိၣ်အတၢ်မိၣ်န့ၢ်သးလီတမံၤလၢ်လၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး ပသရၣ်ဟ့ၣ်သါ လၢဒီးဟံၣ်ဖိဃီဖိဒူၣ်ဖိထၢဖိ လၢအမ့ၢ်ဝဲဒၣ် တၢ်ကွၢ်ထွဲသကိးစ့ၢ်ကီး အဝဲသ့ၣ်တဖၣ်စ့ၢ်ကီး ကအိၣ်ဂံၢ်ဘါအိၣ်ဆူၣ်အိၣ်ချ့, ဒီးတကးဒံးဘၣ် အိၣ်စ့ၢ်ကီးဒီးတၢ်အိၣ်ဖှိၣ်အံၤအပူၤ အိၣ်စ့ၢ်ကီးဝဲဒၣ်ပိာ်မုၣ်ကရၢခိၣ် ဒီးပိာ်မုၣ်ကရၢမိၢ်သ့ၣ်တဖၣ် ကိးဒံကိးနီၢ်ဂၤဒဲးစ့ၢ်ကီး ကစၢ်ကအိၣ်ဒီးအဝဲသ့ၣ်တဖၣ် ကစၢ်ကဟ့ၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါလၢလၢပှဲၤပှဲၤ, ဒ်န့ၣ်အသိးအိၣ်စ့ၢ်ကီးဒီးပပၢ်သ့ၣ်တဖၣ်ကရၢစ့ၢ်ကီး အဝဲသ့ၣ်တဖၣ်စ့ၢ်ကီး ကစၢ်ကအိၣ်ဒီးအဝဲသ့ၣ်တဖၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကသ့ဝဲဂီၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတၢ်အိၣ်ဖှိၣ်တဖုအံၤအပူၤအိၣ်စ့ၢ်ကီးဒီး ဝဲၤကျိၤသ့ၣ်တဖၣ်အါမံၤ ပမ့ၢ်တကိးထီၣ်ခဲလၢာ်ဘၣ်ဆၣ်ကစၢ်သ့ၣ်ညါ ဒီးကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ်, ဒ်န့ၣ်အသိးပသးအိၣ်သ့ၣ်နီၣ်ဘၣ်စ့ၢ်ကီးဒ် ပှၤလၢအလုၢ်အီၣ်လုၢ်အီဆီၣ်ထွဲမၤစၢၤဝဲဒၣ် ပဝဲလၢအဟဲအိၣ်လၢတၢ်အိၣ်ဖှိၣ်တဖုအံၤအပူၤကိးဒံကိးနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်, ကစၢ်ကလူလီၤရၤလီၤန့ၢ်က့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်အတၢ်လၢာ်သ့ၣ်တဖၣ် ကသ့ဝဲဂီၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လီၤလီၤဆီဆီ ကစၢ်ဆိၣ်ဂ့ၤဘၣ်စ့ၢ်ကီး လၢပှၤလၢအဖီအီၣ်တ့ၢ်အီၣ်ဆၢပှၤတၢ်သ့ၣ်တဖၣ် လၢမ့ၢ်ဒ်သိးဖီဒ့သ့ၣ်တဖၣ်လၢအမ့ၢ်အဖံအညါဒီး ပှၤဒီပုၢ်ဝဲၢ်သ့ၣ်တဖၣ်တဂၤဒီးကိးဒံကိးနီၢ်ဂၤဒဲး ကလီၤဘှံးလီၤတီၤဝဲဒၣ် ဒ်န့ၣ်အသိးဂံၢ်ဘါလၢအလၢာ်တ့ၢ်သ့ၣ်တဖၣ်စ့ၢ်ကီး ကစၢ်ကမၤလၢပှဲၤန့ၢ်က့ၤအဝဲသ့ၣ်တဖၣ် အစးတဖၣ်အစး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကသ့ဝဲအဂီၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် တၢ်အိၣ်ဖှိၣ်တဖုအံၤအပူၤ ဒ်သိးဒီး ပဘူၣ်ထီၣ်ဘါထီၣ်ဘၣ်ကစၢ်လၢ သရိာ်အပူၤတကးဒံးဘၣ် အိၣ်စ့ၢ်ကီးလၢဆဲးကျိးန့ၢ်တီၤအတီၢ်ပူၤ ပသ့ၣ်ညါဘၣ်လၢအိၣ်စ့ၢ်ကီးဒီးပသရၣ်မုၣ် လၢအဖိန့ၢ်ပှၤစဲးဖီကဟၣ်သ့ၣ်တဖၣ်စ့ၢ်ကီး, အဝဲစ့ၢ်ကီး ဒ်အမ့ၢ်တၢ်သ့တၢ်လၢ်လၢအအိၣ်ဒီးအီၤစ့ၢ်ကီး ဟ့ၣ်ထီၣ်ဝဲအဂ့ၤကတၢၢ်, ဒီးမ့ၢ်စ့ၢ်ကီးသးစၢ်တဂၤအသိး, ကစၢ်ကဆိၣ်ဂ့ၤအီၤ, ကစၢ်ကဟ့ၣ်အီၤတၢ်သ့ၣ်ညါနၢ်ပၢၢ်အါထီၣ်, ဒီးကအိၣ်ဂံၢ်ဘါအိၣ်ဆူၣ်အိၣ်ချ့, ဒီးကစၢ်ကဆိၣ်ဂ့ၤဒံးအီၤဆူညါလၢတၢ်အိၣ်မူအပူၤ, ကသ့ဝဲအိၣ်ဆိၣ်ဂ့ၤဒီးမၤစၢၤဘၣ်အီၤ, ဃုာ်ဒီးပှၤလၢအမၤတံၤမၤသကိးတၢ်ဒီးအီၤ ပပုၢ်သ့ၣ်တဖၣ် လၢဒိခဲမရၣ်သ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး, ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဘၣ်စ့ၢ်ကီးဒံး ပှၤလၢကတဲာ်ကတီၤကၠိ ခွဲးပျီကၠိသ့ၣ်တဖၣ်မ့ၢ်ဂ့ၤ, ပှၤလၢယူာ်ဃီစံးတၢ်ဟ့ၣ်လ့မၤ ဟဲဒီးမၤဘူၣ် ပသရိာ်လၢသ့ၣ်အိၣ်ဖီအိၣ်သ့ၣ်တဖၣ်မ့ၢ်ဂ့ၤ, တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး, အဝဲသ့ၣ်တဖၣ်စ့ၢ်ကီး တၢ်လၢအဟ့ၣ်မၤဘူၣ်မၤတီၢ်ဝဲသ့ၣ်တဖၣ်စ့ၢ်ကီး, ကစၢ်ကမၤလၢပှဲၤန့ၢ်က့ၤအဝဲသ့ၣ်တဖၣ်, ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဘၣ်စ့ၢ်ကီးဒံး သ့ၣ်ညါဘၣ်စ့ၢ်ကီး လၢတၢ်အိၣ်ဖှိၣ်တဖှိၣ်အံၤအပူၤ, တၢ်အိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်အါဒံအါဂၤ, တနီၤကအိၣ်ဂံၢ်အိၣ်ဘါကအိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးတနီၤစ့ၢ်ကီး ကအိၣ်စ့ၢ်ကီးဝဲဒၣ်လၢတၢ်ဆူးတၢ်ဆါအပူၤ လၢတၢ်ဆူးတၢ်ဆါမၤတံာ်တာ်အီၤအဃိန့ၣ်လီၤ. ကစၢ်ကဆိၣ်ဂ့ၤဘၣ်က့ၤ ပဖံပဖုပမိၢ်ပပၢ်သ့ၣ်တဖၣ်အံၤ, ပမၤစၢၤမနုၤမးတသ့ဘၣ်, ထဲတမံၤပဃ့ထီၣ်တၢ်လၢကစၢ်အအိၣ်, ဒီးကစၢ်ကဒိကနၣ်ဘၣ်ပတၢ်ဃ့, ဒီးကစၢ်ကဆိၣ်ဂ့ၤဘၣ်ဝဲသ့ၣ်တဖၣ် တၢ်ဆူးတၢ်ဆါလၢမၤတံာ်တာ်အီၤသ့ၣ်တဖၣ်အံၤ, ကထံၣ်န့ၢ်ဝဲဒၣ် ကသံၣ်ခၣ်ဖီၣ် အဂ့ၤဒီးအဂ့ၤကတၢၢ်ကသ့ဝဲအိၣ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ကစၢ်ကဆိၣ်ဂ့ၤဘၣ်စ့ၢ်ကီး အိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ် အါဒံအါဂၤ လၢတၢ်ဖံးလိမၤဒိးအပူၤ ကစၢ်ကလဲၤဃုာ်တၢ်ဒီးအဝဲသ့ၣ်တဖၣ်, ဒ်န့ၣ်အသိးကမၤလိဘၣ်တၢ်ဂ့ၤဂ့ၤဘၣ်ဘၣ် ကသ့ဝဲအဂီၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ်စ့ၢ်ကီး တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး ကမ့ၢ်ပှၤသ့ၣ်တဖၣ်လၢနုာ်လီၤနၤလိၤ ဒိကနၣ်တၢ်အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကသ့ဝဲအဂီၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပသးအိၣ်သ့ၣ်နီၣ်ဘၣ်စ့ၢ်ကီးတၢ်လၢ ပထံပကီၢ်အဂီၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်ခီဖျိလၢ တၢ်တမူတၢ်တခုၣ်ဘၣ် ဒ်န့ၣ်အသိးထံဖိကီၢ်ဖိသ့ၣ်တဖၣ် လီၤမုၢ်ပြံပြါဝဲဒၣ် ဒီးဟးတုၤဝဲဒၣ်တၢ်လီၢ်အါပူၤအါတီၤ ဒီးပဃ့ထီၣ်တၢ်လၢအဝဲသ့ၣ်တဖၣ်အဂီၢ် ဖဲတုၤအလီၢ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢ အဲၣ်ကစၢ်အါထီၣ် သုတမ့ၢ်ပှၤသ့ၣ်တဖၣ်လၢကဒူးကဒ့ၣ်ပာ်ဒ့ၣ်ပာ်ကမၣ်တၢ်တဂ့ၤ, မ့မ့ၢ်တခီ ကသ့ၣ်ညါနၢ်ပၢၢ်အါထီၣ်တၢ် တၢ်မၤအသးခဲလၢာ် မ့ၢ်တၢ်ဂ့ၤလၢအဝဲသ့ၣ်တဖၣ်အဂီၢ် ကသ့ၣ်ညါနၢ်ပၢၢ်အါထီၣ်ဝဲသ့ၣ်အဂီၢ် ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ်, ဒ်န့ၣ်အသိးကစၢ်ကတဲာ်ကတီၤန့ၢ်စ့ၢ်ကီးအဝဲသ့ၣ်တဖၣ် တၢ်ဆိၣ်ဂ့ၤဆိၣ်ဝါ ဒီးကစၢ်ကဒီသဒၢစ့ၢ်ကီးအဝဲသ့ၣ်တဖၣ် ကသ့ဝဲအဂီၢ်ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဆိၣ်ဂ့ၤဘၣ်စ့ၢ်ကီး ထံဖိကီၢ်ဖိသ့ၣ်တဖၣ်လၢအိၣ်တ့ၢ်လၢ ဒူပသဝီပူၤသ့ၣ်တဖၣ်, တနီၤလၢခိခိၣ်ပှၢ်လၢ်ကျါအပူၤသ့ၣ်တဖၣ်, တနီၤန့ၣ်ကဘၣ်မံဖုးမံဖုးဝဲဒၣ်စ့ၢ်ကီးန့ၣ်လီၤ. ကစၢ်ကကဟုဘုကယာ်ဘၢအဝဲသ့ၣ်တဖၣ် ဒီးကပူၤဖျဲးဒီးတၢ်ကီတၢ်ခဲ, တၢ်မၤသံမၤဂီၤ, တၢ်မၤဆူၣ်မၤစိးကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်အဝဲသ့ၣ်တဖၣ် ကိးဒံနီၢ်ဂၤဒဲး, ဒ်န့ၣ်အသိးအဝဲသ့ၣ်တဖၣ်စ့ၢ်ကီး ဒ်သိးကအီၣ်ဘၣ်အီဘၣ်အဂီၢ်စ့ၢ်ကီး တၢ်ဖံးအီၣ်ဃာ်အီၣ် တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး ကမ့ၢ်တၢ်လၢအဘၣ်ကစၢ်အသး ဒီးကဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါအါထီၣ်ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ပသးအိၣ်သ့ၣ်နီၣ်ဘၣ်စ့ၢ်ကီးဒ် ခိၣ်နၢ်သ့ၣ်တဖၣ်လၢရဲၣ်ကျဲၤတၢ်သ့ၣ်တဖၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢ ယၤတဖျၢၣ်ဒိၣ်စိလၢအပူၤတဂ့ၤ, မ့မ့ၢ်တခီကမ့ၢ်ပှၤသ့ၣ်တဖၣ်လၢ ယွၤဒိၣ်စိလၢအပူၤ ဒီးကမၤတၢ်လၢတၢ်ဘၣ်ကစၢ်အသး, ဒီးသုတမ့ၢ်ပှၤသ့ၣ်တဖၣ်လၢကနူၤကပၤတဂ့ၤ, ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်ခိၣ်နၢ်သ့ၣ်တဖၣ်, ဒီးထီဘိထီၣ်ထီဘိမ့ၢ်ပှၤသ့ၣ်တဖၣ်လၢ အရ့ဒီးကစၢ် ပာ်ဒိၣ်ကစၢ် ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ် အဝဲသ့ၣ်တဖၣ်တဂၤ ဒီးကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် မုၣ်ကမဲဖိဃဲ ပှၤအီၣ်တဘံၣ်ကူတလၢသ့ၣ်တဖၣ်စ့ၢ်ကီး ကစၢ်ကသးကညီၤအဝဲသ့ၣ်တဖၣ် ဒီးကစၢ်ကလူလီၤရၤန့ၢ်အဝဲသ့ၣ်တဖၣ် တၢ်ဂ့ၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤ ဒီးတနံၤဘၣ်တနံၤ ဒ်ပအီၣ်ဘၣ်အီဘၣ် ကူဘၣ်သိးဘၣ်အသိး အဝဲသ့ၣ်တဖၣ်စ့ၢ်ကီး ကအီၣ်ဘၣ်အီဘၣ်ဝဲကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအဘၣ်ကွၢ်ဆၢၣ်မဲာ်ဒီး ပှၤမိၢ်ဘၣ်မါသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်, ကစၢ်ကမၤမံမၤမုာ်က့ၤအဝဲသ့ၣ်တဖၣ်အသး ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤ လဲၤဃုာ်တၢ်ဒီးအဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ဆိၣ်ဂ့ၤဘၣ်စ့ၢ်ကီး ပှၤလၢ လီၤဒ့လီၤတီၤသ့ၣ်တဖၣ်တဂၤ ဒီးကိးဒံကိးနီၢ်ဂၤဒဲးစ့ၢ်ကီး ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီး တနီၤပတသ့ၣ်ညါဘၣ်, တနီၤကွဲးဒၣ်တၢ်လီၢ်အါပူၤအါတီၤ, ဒီးအဝဲသ့ၣ်တဖၣ်တနီၤစ့ၢ်ကီး ကအိၣ်ဝဲဒၣ်လၢတၢ်ဆါဟံၣ်တၢ်ဆါနၢၤမ့ၢ်ဂ့ၤ, ကူစါယါဘျါအသးလၢဟံၣ်လၢဃီမ့ၢ်ဂ့ၤ, ကအိၣ်ဝဲဒၣ်အါပူၤအါတီၤစ့ၢ်ကီးန့ၣ်လီၤ. တၢ်ဆူးတၢ်ဆါခဲအံၤသ့ၣ်တဖၣ်စ့ၢ်ကီး တနီၤလၢပတနၢ်ဟူပူၤ အမံၤသ့ၣ်တဖၣ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ လၢကစၢ်အမဲာ်ညါတမ့ၢ်တၢ်နီတမံၤဘၣ်. ကစၢ်ကဆိၣ်ဂ့ၤက့ၤ ဒီး သရၣ်သရၣ်မုၣ်သ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤကမံၤပှၤသ့ၣ်တဖၣ်လၢအသူၣ်ဆူၣ်အသးဆူၣ် ဒီးကကွၢ်ထွဲဘၣ်ဆူးဘၣ်ဆါသ့ၣ်တဖၣ် ဂ့ၤဂ့ၤဘၣ်ဘၣ် ဒ်န့ၣ်အသိး ကသံၣ်ခးဖီၣ်လၢစိးကါဝဲတမံၤလၢ်လၢ်စ့ၢ်ကီး ကမ့ၢ်ဝဲဒၣ်ကသံၣ်ကတီၤလၢခီဖျိအသးလၢကစၢ်အအိၣ်, ဒီးပှၤလၢအဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤသ့ၣ်တဖၣ် ကဘူးက့ၤဘျါက့ၤဝဲဒၣ် ကတဲဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ်စ့ၢ်ကီး ခီဖျိလၢဘၣ်ကွၢ်ဆၢၣ်မဲာ်တၢ်ဒ်သိးအံၤအဃိစ့ၢ်ကီးန့ၣ်ဒီး တဘျီတခီၣ်န့ၣ် အသူၣ်ကလီၤဘှံးသးကလီၤဘှါကွံာ်ဝဲဒၣ်န့ၣ်လီၤ. ဒီးကစၢ်ကမ့ၢ်က့ၤအဝဲသ့ၣ်တဖၣ်အဂီၢ်တၢ်ဒိးသန့ၤ ဒီးကမ့ၢ်ပှၤသ့ၣ်တဖၣ်လၢ ပာ်ဆူၣ်ထီၣ်အသး ဒီးကစၢ်ကမၤစၢၤအဝဲသ့ၣ်တဖၣ် တဂၤဒီးကိးဒံကိးနီၢ်ဂၤဒဲး ကတဲဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိး ပစံးဘျုးဘၣ်ကစၢ်ဒိၣ်မး လၢအဆိၣ်ဂ့ၤပှၤတကးဒံးဘၣ် တနွံအံၤစ့ၢ်ကီး ပဝဲလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်အိၣ်စ့ၢ်ကီးဒီး ခးထၢတၢ်လၢမ့ၢ် Career Center သမူထီၣ်က့ၤအမုၢ်နံၤပက့ၤထီၣ်န့ၣ်လီၤ. ကစၢ်ကဟဲလီၤအိၣ်ဒီးပှၤ ပဃ့ဆိထီၣ်တၢ်လၢကစၢ်အအိၣ်, သုတမ့ၢ်တၢ်လၢပဟ့ၣ်ထီၣ်ကလီ ဒီးဝံၤတဂ့ၤ, မ့မ့ၢ်တခီ ကမ့ၢ်တၢ်လၢ ယွၤလၤကပီၤကအိၣ်ဖျါထီၣ်အဂီၢ်, ဒီးပှၤလၢအဒိကနၣ်တၢ် ဒီးပှၤလၢအကွၢ်တၢ်ကိးဒံနီၢ်ဂၤဒဲးစ့ၢ်ကီး ကမၤန့ၢ်ဝဲဒၣ်တၢ်တမံၤမံၤ ကတဲဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး တနံၤအံၤစ့ၢ်ကီးဒီး ဒ်အမ့ၢ်ဝဲဒၣ်နွံစီဆှံတၢ်ဘူၣ်တၢ်ဘါ တၢ်ဒီးအီၣ်ဘူၣ်သ့ၣ်နီၣ်စီဆှံအသိး ပဒိးပၢဒိးအါလီၤဆိစ့ၢ်ကီးလၢကစၢ်အစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိး ကစၢ်ဆိၣ်ဂ့ၤဘၣ်စ့ၢ်ကီးဒ် ပဝဲလၢဟဲဒီးဆူလီၤအခိၣ်ဒီးဘူၣ်ထီၣ်ဘါထီၣ်ကစၢ် တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး ပတၢ်လိၣ်ပတၢ်မိၣ်န့ၢ်သးလီသ့ၣ်တဖၣ် တအိၣ်သဒၢလၢကစၢ်အမဲာ်ညါဘၣ်. ကစၢ်ထံၣ်ဒီးသ့ၣ်ညါခဲလၢာ်အသိး ကစၢ်ကမၤလၢပှဲၤအဂီၢ် ပလိၣ်ဘၣ်ကစၢ်အတၢ်မၤစၢၤ ဒ်န့ၣ်အသိး ပမိၢ်ပၢ်ဒီပုၢ်ဒီဝဲၢ် ပဖံဖုသ့ၣ်တဖၣ်လၢဘူၣ်သကိးဘါသကိးယွၤဒီးပှၤ လၢတၢ်ဟဲဖီခိၣ်တဂၤဒီးကိးဒံကိးနီၢ်ဂၤဒဲးစ့ၢ်ကီး အဝဲသ့ၣ်တဖၣ်စ့ၢ်ကီး ကစၢ်ကဆိၣ်ဂ့ၤဘၣ်အဝဲသ့ၣ်တဖၣ် ကစၢ်ကမၤလၢပှဲၤန့ၢ်ဘၣ်အဝဲသ့ၣ်တဖၣ် အတၢ်လိၣ်ဘၣ်သးလီတမံၤဒီးတမံၤ ဒီးကစၢ်ကဆိၣ်ဂ့ၤဆိၣ်ဝါဘၣ်အဝဲသ့ၣ်တဖၣ်လၢအတၢ်အိၣ်မူအပူၤ ကသ့ဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်တၢ်အံၤ အိၣ်လီၤတဲာ်အိၣ်အါမးန့ၣ်လီၤ. တမ့ၢ်လၢပမံဒီးပတၢ်တီတၢ်လိၤအဃိပဃ့ဘၣ်. လၢနဖိခွါယ့ၣ်ၡူးခရံာ်မံၤအဃိပဃ့နၤ, ဒီးပစံးဘျုးက့ၤနၤလီၤ တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ. မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. လၢမူခိၣ်အသိးန့ၣ် မ်တၢ်မၤလၢဟီၣ်ခိၣ်ချၢစ့ၢ်ကီး ဟ့ၣ်ဒၣ်နသးတက့ၢ်. ပလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. တၢ်လၢပကမၤဒ်ပျၢ်ကွံာ်ပှၤကမၤအိၣ်ဒီးပှၤအသိးန့ၣ်တက့ၢ်. လဲၤနုာ်ပှၤဆူတၢ်လ့ပစီပူၤတဂ့ၤ. ဟ့ၣ်ဆူၣ်ထီၣ်ကွံာ်လၢ်ပှၤလၢတၢ်အဲၣ်တၢ်သီပူၤတက့ၢ်. ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤဆူၣ်ဃၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်, လၢတနံၤညါအံၤလုၢ်ထီၣ်သးလၢသ့ၣ်ဖျၢၣ်ထူၣ်စုညါအလိၤ, ဒီးတနံၤညါအံၤ လၢပဝဲသ့ၣ်ခရံာ်ဖိသ့ၣ်တဖၣ်လၢမ့ၢ်ဝဲဒၣ် Silent Saturday လၢမ့ၢ် Holy Saturday အံၤ, ဘိးဘၣ်ဒီးကစၢ်ကလုၢ်ကထါလၢ မၤဂၢၢ်မၤကျၢၤပှၤလၢမုၢ်လၢ်ဒီးနးတၢ်, ပနးသပှၢ်ကတၢၢ်လၢပကစၢ်, လၢမၤတၢ်အဂ့ၤလၢပဂီၢ်လၢအခီၣ်ထံးဂ့ၤဂ့ၤကလဲာ်န့ၣ်, ကမၤဝဲတုၤလၢပကစၢ်အတၢ်ဟဲက့ၤအဃိန့ၣ်, ပဝဲတဂၤဘၣ်တဂၤလီၤဆီဒၣ်တၢ်သူၣ်စၢ်သးဘီၣ်သ့ၣ်တဖၣ် စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးတဂီၤညါအံၤပှၤလၢအမၤသကိးတၢ်, ဃုာ်ဒီးသူၣ်စၢ်သးဘီၣ်ကိးဒ်နီၢ်ဂၤဒဲးအလိၤ, အါတက့ၢ်လၢပှၤမၤလိမၤဒိးတၢ်အဃိ ဟ့ၣ်အီၤခိၣ်နူာ်လၢတိၢ်တၢ်ညီ သးပ့ၤနီၣ်တၢ်ကီ ကစံးဆၢဘၣ်တၢ်သံကွၢ်စံးဆၢသ့ၣ်တဖၣ်ဒီး ကမ့ၢ်ပှၤဖျိးစိ ဘၣ်ဆိၣ်ဂ့ၤဆိၣ်ဝါလၢစိာ်ကဖီဒီးယွၤအမံၤကိးဂၤဒဲး, ကလီၤဘၣ်စ့ၢ်ကီးလၢပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤလၢတနံၤညါအံၤဃုာ်ဒီး ဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် ကလီၤဘၣ်စ့ၢ်ကီးဒၣ်လၢတနံၤညါမိၢ်ပၢ်သူၣ်က့သးပှၢ်သရၣ်သမါလၢအိၣ်လၢသရိာ်စိမိၤပူၤ, ဒီး Zoom meeting, Facebook live stream, YouTube ကိးဂၤဒဲးလၢသုဘူၣ်သးဒီးအးလီၤသးလၢကစၢ်, ဃုာ်ဒီးယွၤအတၢ်ဆိၣ်ဂ့ၤဆိၣ်ဝါအါကပၢပၢၢ်က့ၤပှၤဘၣ်ဆူးဘၣ်ဆါ, လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအကလုာ်ကလုာ်, ဃုာ်ဒီးဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးထံကီၢ်တၢ်ဆီၣ်သနံးတၢ်ဒုးတၢ်ယၤသ့ၣ်တဖၣ် ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤ ပှၤလၢအိၣ်ဒီးတၢ်လဲၤတၢ်က့ၤ, အိၣ်ဒီးတၢ်ဖံးတၢ်မၤသ့ၣ်တဖၣ်, ဒီးပှၤလၢအိၣ်ဒီး appointment သ့ၣ်တဖၣ် ကိးဒ်နီၢ်ဂၤဒဲးအလိၤ, အဒိၣ်ကတၢၢ်ပဝဲလၢအိၣ်လၢကစၢ်အမဲာ်ညါတနံၤအံၤ မၤလၤကပီၤယွၤလၢသနၢၣ်လီၢ်ကျဲ သးဝဲစုာ်စုာ်ကိးဒ်နီၢ်ဂၤဒဲးအလိၤအံၤ, တၢ်ဝံယိာ်ဃၢ ဒ့ၣ်ကိၢ်ကမၣ်ဂီၤ တၢ်ဆူးတၢ်ဆါလၢမၤတံာ်တာ်ကစၢ်ဖိမုၣ်ခွါသ့ၣ်တဖၣ် ကိးဂၤဒဲးကစၢ်ကမၤပှံၤထီၣ်က့ၤ, ဃုာ်ဒီးမၤပှဲၤက့ၤအီၤဒီးသးစီဆှံ တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ အစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤ Happy New Day to you all. Happy New Day to you. May God bless you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးတၢ်ဖှိၣ်, ကစၢ်ကဆိၣ်ဂ့ၤ